ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုမးနီၤ, ပကတဲတ့ၢ်မးလၢ ပဖးလံာ်စီဆှံ ပကတိၤတၢ်, ဒီးပကတဲတ့ၢ်မးလၢပစံၣ်တဲၤတဲလီၤတၢ် တဘျီတခီၣ်မးနီၤ. တၢ်ကဲထီၣ်သးဒီးပှၤလၢ တၢ်တကြၢးတဘၣ်ဘၣ်သ့ၣ်တဖၣ်အါမး, ဘၣ်ဆၣ်သနာ်က့ဒီး တနံၤညါအံၤ ယအဲၣ်ဒိးတဲဘၣ်မနုၤအဃိလၢစီၤဒၤနံးယ့လးလီၤလၢ ပကနၣ်ခ့ယုၢ်ကပူၤပူၤလဲၣ်အဂ့ၢ်အကျိၤမးနီၤ. Why? Okay, Daniel in the den of lion. Lion. တၢ်တခါန့ၣ်န့ၣ် တၢ်ဂ့ၢ်တၢ်ကျိၤဝဲန့ၣ် ပကြၢးဆိကမိၣ်ဒီးပဲာ်ထံနီၤဖးလၢပတၢ်အိၣ်မူ. Okay, why? တနံၤညါအံၤန့ၣ် I want to talk about the Daniel a little bit about his story. ဖဲအံၤန့ၣ် ပကလဲၤဖးကွၢ်လၢလံာ်စီဆှံပူၤ တၢ်ကွဲးအသးဒီးတၢ်မၤအသးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. It pleased Darius to appoint 120 satraps to rule throughout the kingdom. 120 ပကတဲတမးန့ၣ် ပကတဲတမးလၢစီၤပၤဒၤနံးယ့လးန့ၣ် အဝဲ please ဝဲဒၣ်လၢ ပကတဲမးနီၤ, အဝဲ ဒီးဘၣ်အသးဝဲဒၣ်လၢ ပှၤကညီ 120 လၢ governor, ပှၤမၤတၢ်မၤလၢ governor ပှၤတဒူၣ်န့ၣ်နီၤ. တၢ်လၢ satrap စံးဒၣ်န့ၣ် အခီပညီ Satraps mean the governors of an ancient Persian province လၢတၢ်န့ၣ်အဃိသတးဒီး အဝဲတၢ်မၤအသးဒ်န့ၣ်မးနီၤ. အခီပညီန့ၣ် မ့ၢ်ဒၣ်လၢဘၣ်ဃးလၢပှၤကညီသ့ၣ်တဖၣ်လၢအမၤတၢ်လၢ ပကတဲတမးလၢအပၢဆှၢတၢ်သိၣ်တၢ်သီသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဖဲအံၤန့ၣ် ပအဲၣ်ဒိးလဲၤကွၢ်တၢ်တစဲးဖိ တၢ်မၤအသးသ့ၣ်တဖၣ် ဒ်လဲၣ်, with three administrator over them. ပကတဲ administrator စံးတၢ်န့ၣ် မ့ၢ်ပှၤလၢ ပှၤပၢတၢ်ဆှၢတၢ်, အဝဲန့ၣ်ပှၤပၢတၢ်ဆှၢတၢ်, ပှၤတဖၣ်န့ၣ်န့ၣ် ပှၤသၢဂၤန့ၣ်န့ၣ် အပၢတၢ်ဆှၢတၢ်လၢအဝဲအိၣ်ဝဲဒၣ်တၢ်ဖီခိၣ်မးနီၤ, ပှၤတဒူၣ်န့ၣ်လီၤ, ပှၤသၢဂၤ. ဖဲန့ၣ် one of whom was Daniel. ပှၤသၢဂၤန့ၣ် ဖဲန့ၣ်ပၣ်ဃုာ်ဒီးစီၤဒၤနံးယ့လးတဂၤ. The satraps were made accountable. အဝဲန့ၣ်မ့ၢ်တၢ်လၢပှၤသ့ၣ်တဖၣ်လၢတၢ်ဒွး တၢ်ဒွးတၢ်ပာ်လီၤအီၤနီၤ, ပှၤဒ်န့ၣ် to them, so that the king might not suffer loss. ပကတဲမးနီၤ, the king might not suffer loss နီၤ. ဖဲန့ၣ်န့ၣ် စီၤပၤဒ်သိးဒီးပကတဲမးနီၤ, အကဘၣ်ဟ့ၣ်လီၤသး ဘၣ်မၤတၢ်ဖံးတၢ်မၤအါအါ လၢကစီၣ်လၢအတၢ်အိၣ်မူပူၤတဂ့ၤမးနီၤ. Now Daniel so distinguished himself among the administrator and the satraps by the exceptional quality that the king planned to set it over the whole kingdom. အဝဲန့ၣ်တၢ်ပာ်အီၤလၢ the whole kingdom နီၤ, တၢ်ပာ်ဒိၣ်ပာ်ထီဖဲန့ၣ်မးနီၤ, တၢ်ပာ်အီၤလၢပှၤခိၣ်ပှၤနၢ်ဖဲန့ၣ်မးနီၤ. ဒီးဖဲဒီးပကတဲတမး as this, and the administrators and the satraps tried to find ground for charge နီၤ, ပကတဲတမးလၢ against Daniel နီၤ, Daniel's in the conduct of governance နီၤ, ပကတဲတမးလၢ ဖဲအံၤန့ၣ်ကိးဝဲဒၣ်လၢ affair နီၤ, ဖဲန့ၣ် affair, but they were unable to do so, they could find no corruption in him. နီၤ, ပကတဲမး အဝဲသ့ၣ်အဲၣ်ဒိးဃုဝဲဒၣ်အတၢ်ကမၣ်နီၤ, တၢ်ကမၣ် ဒ်သိးဒီးအဝဲသ့ၣ်ကထီဒါဘၣ်အဂ့ၢ်အကျိၤမးနီၤ. ဒီးဖဲန့ၣ်ဒီးဃုဝဲဒၣ်တဘၣ်ဘၣ်, ဃုဝဲဒၣ်တဘၣ်နီတမံၤဘၣ်, ပှၤတဂၤန့ၣ် အမၤတၢ်ဖံးတၢ်မၤနီၤ, ဃုဝဲတဘၣ်ဘၣ်. လၢတၢ်န့ၣ်အဃိသတးဒီး အဝဲသ့ၣ်မၤဝဲတဘၣ်နီတမံၤဘၣ်, အဝဲသ့ၣ်မၤဘၣ်, they could find no corruption in him. No corruption န့ၣ် အတၢ်ကမၣ်တအိၣ်နီတမံၤဘၣ်, ကဃုဝဲဒၣ်လၢ အတၢ်ဖံးတၢ်မၤလၢအတၢ်ကမၣ်န့ၣ် တအိၣ်နီတမံၤဘၣ်. Corruption စံးဒၣ်မ့ၢ်တၢ်ကမုာ်တၢ်ကမၣ်မးနီၤ. Can I get a Hoya? Country life. I don't know Hoya mean. Sorry about that. နီၤ, လၢတၢ်ကဖဲအံၤန့ၣ်နီၤ, because is was trustworthy and neither corrupt nor negligent. ဖဲန့ၣ်ဒီးပကတဲမး ပှၤတဂၤန့ၣ်မ့ၢ်ပှၤလၢ trustworthy စ့ၢ်နီၤ ပှၤနာ်န့ၢ်အီၤသ့, ပှၤနာ်န့ၢ်အီၤသ့ ပှၤဝဲန့ၣ်နီၤ ဒီးပမ့ၢ်မၤလၢ အဝဲမၤတၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်လၢအဘၣ်မးနီၤ အဘၣ်ခဲလၢာ်ခဲဆ့, အဘၣ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိတၢ်ဒီးပသ့ၣ်ညါ ဖဲအံၤန့ၣ် ကိးဝဲဒၣ်လၢ negligence, negligence န့ၣ် တပာ်ကဲတၢ် တကနၣ်ဃုာ်တၢ်, အဝဲန့ၣ် တပာ်ကဲတၢ် တကနၣ်ဃုာ်တၢ်, ဒီးပာ်သးပ့ၤနီၣ်အသးလၢအတၢ်တပာ်ကဲအဃိ, ဖဲန့ၣ်ဒီးပကတဲနီၤ finally, this man said, we will never find any basis for charge against this man, Daniel, unless this has something to do with the laws of his gods. အဝဲန့ၣ်တဲဒၣ်လၢပဃုလၢ we never, we will never find စံးတၢ်န့ၣ် ပဃုဝဲအတၢ်ကမၣ်တသ့နီတမံၤဘၣ်, ပတထံၣ်န့ၢ်တၢ်နီတမံၤလၢအတၢ်အိၣ်မူပူၤဘၣ်. ပကတဲမး အမၤကမၣ်တၢ်နီၤ, ပကတဲမး ပကထီဒုၣ်ထီဒါအီၤလၢစီၤဒၤနံးယ့လး အတၢ်ဖံးတၢ်မၤပူၤနီၤ. ဖဲအံၤဒီးပကတဲတ့ၢ်မးလၢတၢ်ဖံးတၢ်မၤသ့ၣ်တဖၣ် အိၣ်ဃုာ်ဝဲဒၣ်ဒ်န့ၣ်အသိးလီၤ. ဖဲန့ၣ်တဲဒၣ် so တၢ်သိၣ်တၢ်သီသ့ၣ်တဖၣ် ပကတဲမး ဟဲခီဖျိလၢအသးလၢကစၢ်ယွၤ his God မ့တမ့ၢ်လၢပကတဲမး မ့တမ့ၢ်လၢအကစၢ်ယွၤ အဘူၣ်ထီၣ်ဘါထီၣ် only his God ပကတဲမး with the laws of his God တၢ်သိၣ်တၢ်သီ ပမ့ၢ်မၤလၢဘၣ်ဃးလၢအတၢ်သိၣ်တၢ်သီလၢအဘူၣ်ထီၣ်ဘါထီၣ်အကစၢ်ယွၤအဂ့ၢ်အကျိၤမး အဲၣ်ဒိးတဲဝဲ So the administrators and the satraps went around to the king and said, အဝဲသ့ၣ်တဖၣ်န့ၣ် လဲၤဝဲဒၣ်ဆူ ပကတဲမးလၢ လဲၤဝဲဒၣ်ဒီးအဝဲသ့ၣ် တဲဘၣ်စီၤပၤန့ၣ် O king Darius အဝဲဒၣ် စီၤဒၤနံးယ့လး ဖဲအံၤန့ၣ်ပှၤကိး အနီၢ်ကီၢ်န့ၣ် ခီလဝါဃိးန့ၣ် ကိးဝဲဒၣ် Darius ဖဲအံၤန့ၣ်ကိးဝဲဒၣ် အိ စီၤပၤ Darius ပကတဲမး live forever မ်နကမူလီၤစိၤလီၤထီတက့ၢ်. Live forever. The royal administrators prefer satraps ပကတဲမး advisor and the governor has all agreed that the king should issue the edicts and enforce the decrees that any who pray to any ပကတဲမး any gods or man during the next 30 days, except to you, except to you, O king, shall be thrown into the lion den. ဖဲန့ၣ်ပကတဲတမးလၢအဝဲသ့ၣ်မၤတၢ်မး အဝဲသ့ၣ်မၤတၢ်မၤလၢပကတဲတမး advisor စံးတၢ်န့ၣ်မ့ၢ်ဝဲဒၣ်လၢပှၤဟ့ၣ်ကူၣ်တၢ် advisor စံးတၢ်န့ၣ်မ့ၢ်ပှၤလၢအဟ့ၣ်ကူၣ်တၢ် ဒီးဒုးသ့ၣ်ညါတၢ် ဒီးဒိးမၤဒိးဘိးဘၣ်သ့ၣ်ညါတၢ် advisor နီၤ. ဖဲန့ၣ်ဒီးပကတဲတမးလၢအဝဲလဲၤဝဲဒၣ်ဒ်သိးဒီး ကဟံးန့ၢ်တၢ်အၢၣ်လီၤအီလီၤ ဒီးတၢ်ဘၣ်အသးလၢစီၤပၤအအိၣ်နီၤ လၢ ပကတဲတမးလၢဖဲအံၤန့ၣ် enforce န့ၣ် တၢ်မၤလၢထီၣ်ပှဲၤထီၣ်တၢ် enforce ကိးဝဲဒၣ်နီၤ. တၢ်လၢ enforce စံးတၢ်န့ၣ်မ့ၢ်တၢ်မၤလၢထီၣ်ပှဲၤထီၣ်တၢ် ကိးဝဲဒၣ်လၢဖဲအံၤန့ၣ် edict စံးတၢ်န့ၣ် မ့ၢ်တၢ်လၢပဒိၣ်အတၢ်ဘိးဘၣ်သ့ၣ်ညါ တၢ်သိၣ်တၢ်သီ ဒီးပကတဲတမးလၢ နစိနါကမီၤနီၤ န့ၢ်စိန့ၢ်ကမီၤ န့ၢ်စိန့ၢ်ကမီၤမ့ၢ်နီၤ. ဖဲန့ၣ်ဒီးပကတဲတ့ၢ်မးလၢ တၢ်လၢ decree စံးတၢ်န့ၣ် မ့ၢ်တၢ်လၢ တၢ်စံၣ်ညီၣ်ခးလီၤအကလုၢ် decree, decree စံးတၢ်မ့ၢ်တၢ်စံၣ်ညီၣ်ခးလီၤအကလုၢ်မ့ၢ်နီၤ. ဖဲအံၤဒီး ပှၤတဂၤဂၤလၢမ့ၢ်ဘါဝဲအယွၤ ပကတဲမ့ၢ်ဘါအယွၤလၢ အနံၤ 30 အတီၢ်ပူၤ ပကတဲတမးလၢ next လၢလီၢ်ခံ next 30 day အနံၤ 30 အတီၢ်ပူၤန့ၣ် ဒ်သိးဒီး ပကတဲတမးလၢဖဲအံၤန့ၣ် issue န့ၣ် တၢ်ဂ့ၢ်လိာ်ဘှီလိာ်အလီၢ်, တၢ်ဂ့ၢ်လိာ်ဘှီလိာ်အလီၢ်. ဖဲန့ၣ်ဒီးပကတဲတ့ၢ်မးဖဲအံၤန့ၣ် ပကတဲမးလၢ ပကဘၣ်ဆ့ၣ်နီၤအီၤလၢခ့ယုၢ်ကပူၤပူၤန့ၣ်လီၤ. Throw into lion den လၢခ့ယုၢ်ကပူၤပူၤနီၤ. ဖဲန့ၣ်ဒီး now, O king, issue the decrees and put in the writing so that it cannot be ပကတဲမး cannot be altruism and accordance with the law နီၤ, ပကတဲန့ၣ်မးလၢ law of the Medes and the Persian, which cannot be replaced နီၤ, replete. So King Daniel put the decrees in the written. တၢ်လၢ decree စံးတၢ်န့ၣ် အဝဲ စီၤပၤန့ၣ် စံၣ်ညီၣ်ခါလီၤအကလုၢ်မ့ၢ်နီၤ, တၢ်လၢ decree စီၤပၤစံၣ်ညီၣ်ခါလီၤအကလုၢ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်မၤဝဲ ပှၤ တၢ်ဖံးတၢ်မၤသ့ၣ်တဖၣ်မၤဝဲဒီး စီၤပၤန့ၣ် စံၣ်ညီၣ်ခါလီၤအကလုၢ်န့ၣ်လီၤ. ဖဲန့ၣ် now when the Daniel learned that နီၤ, the decrees has been published နီၤ, decree has been published စံးတၢ်န့ၣ် အဝဲတၢ်အၢၣ်လ့တၢ်အၢၣ်လီၤအီလီၤတခါန့ၣ် တၢ်ပာ်လီၤလၢ public နီၤ, ပကတဲမးတၢ်တဲဖျါထီၣ်အီၤလံနီၤ, ပကတဲမး publish ဘျီန့ၣ်နီၤ, အဝဲတၢ်တဲဖျါန့ၣ် he went home to his upstairs room where the windows open toward Jerusalem နီၤ. ပကတဲန့ၣ်မးလၢအဝဲန့ၣ် အဝဲလဲၤဝဲဒၣ်ဆူအဟံၣ်ပူၤ ဒီးပကတဲန့ၣ်မးနီၤ လၢအဟံၣ်ပူၤ လၢတၢ်ဖီခိၣ်တတီၤနီၤ, တၢ်ဖီခိၣ်တတီၤန့ၣ် ဒီးဖဲန့ၣ်ဒီး အဝဲအိးထီၣ်ဝဲဒၣ်အတြဲၤနီၤ, ပကွၢ်ထီၣ်ဝဲဆူယရူၤၡလ့ၣ်န့ၣ်မ့ၢ်နီၤ. Three times a day he got down on his knees and pray နီၤ. တနံၤသၢဘျီနီၤ အဝဲဃ့ဘါထုကဖၣ်တၢ် ဒီးအဝဲချံးလီၤအခီၣ်ဒီးဃ့ဘါထုကဖၣ်တၢ် တနံၤသၢဘျီနီၤ. ဖဲန့ၣ်ဒီး he got down on his knees and pray, giving thanks to his God. အဝဲစံးဘျုးစံးဖှိၣ်ဝဲဒၣ်ကစၢ်ယွၤနီၤ. အဝဲ giving thanks to his God န့ၣ် အကစၢ်ယွၤမ့ၢ်နီၤ. အဝဲစံးဘျုးစံးဖှိၣ်ဝဲအကစၢ်ယွၤမ့ၢ်နီၤ. Just as နီၤ ပကတဲမး he has done before နီၤ, အမၤဝဲဒၣ်ဒ်အညီနုၢ်အသိး he has နီၤ he has done before စံးတၢ်န့ၣ် လၢအပူၤကွံာ်အမၤဝဲအသိး ညီနုၢ်ဝဲအသိးနီၤ အဝဲမၤဝဲဒ်န့ၣ်အသိးမ့ၢ်နီၤ. မၤဝဲထီဘိတဘိဃီဒ်န့ၣ်လီၤ. Then this man went around and found Daniel praying and asked God for help နီၤ. ပှၤသ့ၣ်တဖၣ်အံၤန့ၣ် အဝဲ နီၤ ပှၤတဂၤအံၤန့ၣ် တဲဒၣ်နီၤ အဝဲလဲၤလၢတၢ်လီၢ်ဒီးထံၣ်န့ၢ်ဝဲဒၣ်လၢစီၤဒၤနံးယ့လးနီၤ, အဝဲသ့ၣ်လဲၤလီၤလၢတၢ်ဖီလာ်ဒီးထံၣ်န့ၢ်ဝဲစီၤဒၤနံးယ့လး ဃ့ဘါထုကဖၣ်တၢ်, ဃ့တၢ် ပကတဲတၢ်မၤစၢၤလၢကစၢ်ယွၤန့ၣ်လီၤ. So they went to the king and spoke to him နီၤ. ဒီးပှၤသ့ၣ်တဖၣ်န့ၣ် လဲၤဝဲဆူစီၤပၤအိၣ်ဒီးနီၤ ကတိၤတၢ်လၢစီၤပၤမ့ၢ်နီၤ about his royal decrees နီၤ, ဘၣ်ဃးလၢတၢ်အဲၣ်တၢ်ကျိၤလၢစီၤပၤအၢၣ်လီၤတ့ၢ်ပာ်ဝဲအဂ့ၢ်အကျိၤနီၤ, စံၣ်ညီၣ်ခါလီၤဝဲ, စံၣ်ညီၣ်ခါလီၤဝဲအဂ့ၢ်အကျိၤနီၤ. Did you not publish a decree that နီၤ during the next 30 day anyone who pray to any god or man except to you နီၤ, ဒီးပကတဲန့ၣ်မးလၢ ပှၤတဂၤဂၤ ဒီးပကတဲန့ၣ်မးလၢ ဒ်နစံၣ်ညီၣ်ခါလီၤအကလုၢ်အသိး လၢပှၤဂီၢ်မုၢ်သ့ၣ်တဖၣ်အမနုၤ ပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးအနံၤ 30 ပူၤကွံာ်န့ၣ် ပူၤကွံာ်န့ၣ် ပှၤတဂၤလၢမ့ၢ်ဘါထုကဖၣ်တၢ်လၢအကစၢ်န့ၣ် ပကတဲမး ကဲထီၣ်ဝဲဒၣ်လၢတယီပာ်ကဲနၤဘၣ်, တယီပာ်ကဲနၤဘၣ်န့ၣ်လီၤ. လၢတၢ်န့ၣ်အဃိဒီး okay, will be thrown into lion den နီၤ, အဝဲန့ၣ်တၢ်ကဘၣ်ကွံာ်လီၤအီၤလၢ ပကတဲခ့ယုၢ်ကပူၤန့ၣ်လီၤ. Would တၢ်ကဘၣ်မၤအီၤနီၤ. The king answered နီၤ, ဖဲန့ၣ်ဒီးစီၤပၤန့ၣ်စံးဆၢဝဲဒၣ်, စီၤပၤစံးဆၢဝဲဒၣ် The decree stand နီၤ, အဝဲန့ၣ်မ့ၢ်တၢ်လၢတၢ်အၢၣ်လီၤန့ၣ်အိၣ်ပာ်တ့ၢ်လီၤ. In accordance with the laws of the Medes and the Persian နီၤ, အဝဲန့ၣ်တၢ်သိၣ်တၢ်သီအိၣ်ပာ်တ့ၢ်လၢ Mede ဒီး Persian နီၤ, အဝဲန့ၣ် which cannot be replaced နီၤ, တၢ်မၤဟးဂီၤအီၤတသ့ဘၣ်, replace ဒၣ်တၢ် ပကတဲမး တၢ်မၤကဒံကဒါအီၤတသ့ဘၣ်, တၢ်ဆီတလဲအီၤတသ့ဘၣ်, အဝဲတဲဒၣ်နီၤ. Then they said to the king နီၤ, အဝဲတဲဝဲဒၣ်စီၤပၤန့ၣ် Daniel, who is one of the exiles from Judah နီၤ, ပှၤတဂၤအိၣ်ဝဲဒၣ် Daniel နီၤ, အဝဲမ့ၢ်တၢ်လၢ ပှၤတဂၤန့ၣ် မ့ၢ်ဝဲဒၣ် Daniel နီၤ, အဝဲမ့ၢ်ပှၤတဂၤလၢအဟဲဝဲဒၣ်ဆူတၢ်စံၣ်မှံဟးဖျိးအအိၣ်, ဒီးအဝဲဟဲဝဲဆူ ပကတဲမး Judah န့ၣ်လီၤ. Pay no attention to you နီၤ, ပကတဲမးလၢအတကနၣ်ဃုာ်နၤဘၣ်, ဘၣ်ဃးလၢနမၤ နခါလီၤအကလုၢ် နကလုၢ်န့ၣ် အဝဲတကနၣ်ဃုာ်နၤဘၣ်. Okay, or do the decrees you put in the written နီၤ, အဝဲန့ၣ်မ့ၢ်တၢ်လၢစီၤပၤဧၢ, နမၤတၢ်, ပကတဲမး to the degrees လၢနအၢၣ်လီၤအီလီၤ နမၤတၢ်အၢၣ်လီၤအီလီၤပာ်, ဒီးလၢပကတဲမးလၢ နတီၢ်လီၤပာ်ဝဲဒၣ် decree နအၢၣ်လီၤအီလီၤပာ်လၢတၢ်ကွဲးအသးဖဲအံၤတခါအံၤနီၤ. He stay pray three times a day နီၤ. ဒီးအဝဲန့ၣ် တဲဒၣ်အဘါထုကဖၣ်တၢ်လီၤ တနံၤသၢဘျီ အဝဲဘါထုကဖၣ်တၢ်န့ၣ်လီၤ. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ်တဲဝဲဒၣ်ဒ်လဲၣ်. When the king heard this, ဖဲန့ၣ်ဒီးစီၤပၤနၢ်ဟူဝဲတထံၣ်ဃီန့ၣ် he was greatly distressed နီၤ. ပကတဲမး greatly distressed နီၤ. ဘၣ်ဃးလၢ distress န့ၣ် ဒိၣ်ဒိၣ်မုၢ်မုၢ်နီၤ, တၢ်မၤကိၢ်မၤဂီၤ နးနးကလဲာ်, တၢ်သူၣ်အ့န့သးအ့န့ နးနးကလဲာ်လီၤ. ဒိၣ်ဒိၣ်မုၢ်မုၢ်လီၤ. အဝဲန့ၣ်စီၤပၤနၢ်ဟူဝဲတၢ်တခါန့ၣ်ဘျီန့ၣ်နီၤ, ဘၣ်ဃးလၢစီၤဒၤနံးယ့လး ဃ့ဘါထုကဖၣ်တၢ် တနံၤသၢဘျီ, လၢတၢ်န့ၣ်အဃိတၢ်ဒီးန့ၣ် စီၤပၤအိၣ်ဒီးတၢ်သူၣ်ကိၢ်သးဂီၤ နးနးကလဲာ်လီၤ. He was determined to execute Daniel and made every effort until sundown to save him. နီၤ, အဝဲ determine လီၤအသးစံးတၢ်န့ၣ်နီၤ, ပကတဲမးလၢ အဆိကမိၣ်နီၤ, အဝဲပဲာ်ထံနီၤက့ၤအသးလၢ ပကတဲမးလၢ အဝဲကမၤပူၤဖျဲးဝဲဒၣ်စီၤဒၤနံးယ့လးလၢ ပကတဲမးလၢ ဘၣ်ဃးလၢအဝဲမၤဝဲဒၣ် တၢ်တမံၤမံၤအံၤနီၤ, တချုးလၢမုၢ်လီၤန့ၣ်ဒံးဘၣ်န့ၣ် အဝဲကမၤထူၣ်ဖျဲးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ်စံးဝဲဒၣ်, Then the man went and close to the king and said to him, ဒီးပကတဲမး ဝံၤဘျီန့ၣ် ပှၤကညီပှၤတဂၤန့ၣ် လဲၤဝဲဆူ ပကတဲမး ကရူၢ်ကရၢသ့ၣ်တဖၣ်အိၣ်ဒီး လဲၤဝဲဆူစီၤပၤဒီးစံးဝဲဒၣ်ဒ်အံၤလီၤ. Remember, သ့ၣ်နီၣ်ထီၣ်က့ၤ O king, စီၤပၤဧၢ, သ့ၣ်နီၣ်ထီၣ်က့ၤ that according to the laws of the Medes and the Persians, no decrees or edicts that the king issued can be changed, can be changed. ပကတဲမးလၢအဝဲအံၤန့ၣ် ကိးဝဲဒၣ်လၢ Mede, အဝဲန့ၣ်တၢ်သိၣ်တၢ်သီဟဲလၢ Mede ဒီး Persian န့ၣ် ပကတဲမးလၢ ပှၤဆီတလဲအီၤတသ့လၢၤဘၣ်, edict, no edict, ပှၤဆီတလဲအီၤတသ့လၢၤဘၣ်, ပကတဲမးလၢ တၢ်ဂ့ၢ်တၢ်ကျိၤတၢ်အ့ၣ်ကီတခါအံၤလၢပှၤမၤအီၤတသ့လၢၤဘၣ်, တၢ်စဲးပနီၣ်ဃာ်ဝဲဝံၤလံအဃိသတးန့ၣ်, တၢ်စဲးပကနီၣ်ဃာ် ဆီတလဲဒုးတက့ၤသ့လၢၤဘၣ်, ပကတဲမးတၢ်ဂ့ၢ်လိာ်ဘှီလိာ်ဝဲအံၤနီၤ, ပဆီတလဲအီၤတသ့လၢၤဘၣ်, ဆီတလဲအီၤတသ့လၢၤဘၣ်. So the king give the order, ဒီးဝံၤဘျီန့ၣ် ပှၤမၤတသ့လၢၤဘၣ်အဃိသတးန့ၣ် စီၤပၤန့ၣ်ဟ့ၣ်လီၤတၢ်ကလုၢ်နီၤ, and they brought Daniel and they threw him into the lion den. ဒီးအဝဲသ့ၣ်ဟဲစိာ်ဝဲဒၣ်စီၤဒၤနံးယ့လးဒီး အဝဲသ့ၣ်ဆှၢန့ၢ်ဝဲဒၣ်ဆူ ခ့ယုၢ်ကပူၤပူၤန့ၣ်လီၤ. The king said to the Daniel, ဒီးဖဲန့ၣ်ဒီးစီၤပၤစံးဘၣ်ဝဲဒၣ်စီၤဒၤနံးယ့လးန့ၣ် May your God, who you serve continually, rescue you. မ်နကစၢ်ယွၤ, ပကတဲမးလၢ မ်ကစၢ်ယွၤ, ပှၤလၢနမၤအတၢ်တဂၤ, ပှၤလၢနမၤဒံးတၢ်တဂၤန့ၣ်, မ်အကမၤထူၣ်ဖျဲးနၤန့ၣ်တက့ၢ်. A stone was brought and placed over the mouth of the den, mouth of the den, ပကတဲမး den. လၢတၢ်န့ၣ်အဃိသတးဒီးန့ၣ် ဖဲန့ၣ်တၢ်ပှၤဟဲစိာ်ဝဲဒၣ်လၢၢ်တဖျၢၣ်, ဒီးပာ်ထီၣ်ဝဲဒၣ်ဆူ ပကတဲမး တၢ်အိၣ်ပူၤတပူၤန့ၣ်နီၤ လၢပကတဲမးလၢစီၤဒၤနံးယ့လး တၢ်ပာ်လီၤဝဲဖဲန့ၣ်, ဒီး and the king see it with his own signet ring, ပကတဲမး စီၤပၤန့ၣ် အဝဲတီၢ်လီၤဝဲဒၣ်အစံ လၢပကတဲမးလၢ အဝဲမၤဂၢၢ်မၤကျၢၤဂၤဝဲဖဲန့ၣ်နီၤ, လၢအပသံး, ပသံးကိးပူၤန့ၣ်အိၣ်ပာ်ဒီးစံမးနီၤ, အပသံးန့ၣ်နီၤ, အဝဲမၤဝဲဒၣ်အမၤကျၢၤဘၣ်ဖဲန့ၣ်, and with the rings of whole noble, his noble, so that Daniel situation might not be changed နီၤ. အဝဲန့ၣ်စီၤဒၤနံးယ့လး အတၢ်ဖံးတၢ်မၤန့ၣ်နီၤ အပကတဲမးလၢ သုတၢ်ဆီတလဲသုတအိၣ်တဂ့ၤန့ၣ်လီၤ. Then ဝံၤဘျီန့ၣ် the king returned to his place and spent the night without eating and without any ပကတဲမး entertainment, without eating, without any entertainment ပကတဲမး လၢတၢ်န့ၣ်အဃိသတးဒီး စီၤပၤန့ၣ် အတအီၣ်တၢ်ဘၣ်, အီတၢ်ဘၣ်, ပကတဲမးလၢ အသူၣ်ကိၢ်သးဂီၤ, အိၣ်ဒီးသူၣ်ကိၢ်သးဂီၤ ဆိကမိၣ်တၢ်မးနီၤ, ဆိကမိၣ်တၢ်, လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်နီၤ, အဝဲအံၤန့ၣ် ပှၤလၢပအဲၣ်အီၤတဂၤ တၢ်ဘၣ်မၤအီၤဒ်အံၤဒီး ပကြၢးဆိကမိၣ်တၢ်စ့ၢ်ကီးလီၤ. ဖဲအံၤန့ၣ် ပကတဲန့ၣ်မးလၢ being brought to him နီၤ, တၢ်ဟဲစိာ်န့ၢ်အီၤမး တၢ်ဆိကမိၣ်ဆိကမးသ့ၣ်တဖၣ်နီၤ, လၢတၢ်န့ၣ်အဃိတၢ်ဒီး Hola, hola, Billy Shirley, and he could not sleep နီၤ, ပကတဲ ဝံၤလီၤန့ၣ် အဝဲအမံတန့ၢ်ဘၣ်, he could not sleep နီၤ. ဒီး as the first light of the dawn နီၤ, ပကတဲမးလၢ ဖဲအံၤန့ၣ် လၢအဆိကတၢၢ်လၢအတၢ်အိၣ်မူပူၤနီၤ, ပကတဲမးလၢ ဖဲအဆိကတၢၢ်လၢ ပကတဲမုၢ်ဂီၤထီၣ် မုၢ်ဟဲထီၣ်အဆိကတၢၢ်နီၤ, တၢ်လၢ dawn န့ၣ်စံးတၢ်န့ၣ် မုၢ်ဂီၤထီၣ် မုၢ်ဆ့ၣ်ဝါထီၣ်မးနီၤ. ဖဲန့ၣ် first light နီၤ, အဆိကတၢၢ်တၢ်ကပီၤနီၤ ဟဲထီၣ်အခါန့ၣ် the king get up and hurry to the lion den နီၤ, ပကတဲမးလၢ အဝဲဂဲၤဆၢထၢၣ်ဒီး အဝဲဃ့ၢ်ဝဲချ့ချ့နီၤ, အဝဲလဲၤဝဲချ့ချ့ဆူ ပကတဲမးလၢခ့ယုၢ်ကပိာ်ပူၤနီၤ, ခ့ယုၢ်ကပိာ်န့ၣ်နီၤ, လဲၤဝဲဖဲန့ၣ်နီၤ, he called to the Daniel, when he came near the den နီၤ, ပကတဲအဝဲဘူးထီၣ်ဒီး ပကတဲကပိာ်ဝဲန့ၣ်မးနီၤ, he called to the Daniel and the Augustus နီၤ, voice နီၤ, ဖဲန့ၣ် ပကတဲတမးလၢ Augustus စံးတၢ်န့ၣ်မ့ၢ်ဒၣ်လၢ တၢ်သူၣ်ကိၢ်သးဂီၤနီၤ, အဝဲန့ၣ်မ့ၢ်တၢ်ဖံးတၢ်မၤတမံၤစ့ၢ်ကီးလီၤနီၤ. ဒီးပကတဲတမးလၢ အဝဲကိးထီၣ်ဝဲဒၣ်စီၤဒၤနံးယ့လးလၢတၢ်သူၣ်ကိၢ်သးဂီၤအပူၤလၢအကလုၢ်မးနီၤ. ဖဲန့ၣ်ဒီး Daniel, servants of the living God နီၤ, ပကတဲတမးလၢ စီၤဒၤနံးယ့လးန့ၣ် မ့ၢ်ဒၣ်ကစၢ်ယွၤလၢအမူဝဲတဂၤနီၤ, အကုၢ်အပှၤနီၤ, အကိးဝဲဒၣ်နီၤ, စီၤဒၤနံးယ့လး ကစၢ်ယွၤလၢအမူဝဲတဂၤအကုၢ်အပှၤ, have your God နီၤ, နကစၢ်န့ၣ်, have your God နကစၢ်န့ၣ်, who you serve နီၤ, continually နီၤ, ပှၤတဂၤလၢနမၤအတၢ်မၤဒ်ပှၤဝဲန့ၣ်မးနီၤ, been able to rescue you from the lion နီၤ, ဖဲကမ့ၢ်န့ၣ် မ့ၢ်ဒၣ်တၢ်လၢအဝဲမၤပူၤဖျဲးနၤလၢ ခ့ယုၢ်စ့ၢ်ကီးဧါ. Daniel answer နီၤ, ဖဲန့ၣ်ဒီးစီၤဒၤနံးယ့လး, ဒၤနံးယ့လးန့ၣ် စံးဆၢဝဲဒၣ်န့ၣ်လီၤ. O king နီၤ, အိ စီၤပၤဧၢ, live forever, မ်စီၤပၤမူဝဲလီၤထူလီၤယိာ်တက့ၢ်. May God send his angel နီၤ, may God send his angel နီၤ. ဖဲန့ၣ်ဒီးယကစၢ်ဆှၢလီၤဝဲဒၣ်အကလူး, and he shut the mouth of the lion နီၤ. အဝဲပကတဲန့ၣ်မးလၢ အဝဲကးတံာ်ဃာ်ဝဲဒၣ်, စီၤ ပကတဲန့ၣ်မးလၢ အဝဲကးတံာ်ဃာ်ဝဲဒၣ် ခ့ယုၢ်သ့ၣ်တဖၣ်အကိာ်ပူၤန့ၣ်လီၤ. They have no hurt me နီၤ, အဝဲန့ၣ်တဲဒၣ်အတမၤဆူၣ်မၤဆါယၤဘၣ်, အဝဲသ့ၣ်တဖၣ်နီၤ, တမၤဆူၣ်မၤဆါယၤဘၣ်, because I was found innocent in his sight နီၤ, ဒီးအဝဲသ့ၣ်ထံၣ်ဝဲဒၣ်လၢ ပကတဲန့ၣ်မးလၢ ယတၢ်ကမၣ်တအိၣ်ဘၣ်လၢ ပကတဲန့ၣ်မးလၢ အဝဲသ့ၣ်တၢ်ထံၣ်န့ၣ် လၢယတၢ်ကမၣ်တအိၣ်ဘၣ်လၢတၢ်ဂ့ၢ်ဝဲအံၤန့ၣ်လီၤ. Nor have I ever done any wrong before you နီၤ, ဒီးဝံၤဘျီန့ၣ် ယတမၤကမၣ်တၢ်နီတမံၤဘၣ်လၢနမဲာ်ညါန့ၣ်လီၤ. O king, အိ စီၤပၤဧၢ, နီၤ တဲဝဲဒၣ်န့ၣ်မးနီၤ. The king was overjoyed and gave order to lift Daniel out of the den နီၤ. ပကတဲမး စီၤပၤန့ၣ်နီၤ, ပကတဲမး သူၣ်ခုသးခုဒိၣ်ဒိၣ်မုၢ်မုၢ်နီၤ, overjoyed, ဒီးအဝဲဟ့ၣ်ဝဲတၢ်ကလုၢ်လၢပှၤကထုးထီၣ်ကွံာ်စီၤဒၤနံးယ့လးလၢခ့ယုၢ်ပူၤပူၤန့ၣ်လီၤ. ဒီး and when Daniel was lifted from the den နီၤ, ဝံၤဘျီန့ၣ် စီၤဒၤနံးယ့လးန့ၣ် တၢ်ထုးထီၣ်ကွံာ်အီၤလၢပကတဲခ့ယုၢ်ပူၤပူၤန့ၣ်လီၤ. No wound was found on him. No wound စံးတၢ်န့ၣ် ပကတဲမးလၢတၢ်ပူၤလီၢ်ပူၤကျဲ, ပကတဲမးတၢ်အ့ၣ်ညၣ်အ့ၣ်ဖီလၢအလိၤတအိၣ်နီတမံၤဘၣ်. Because he has trust in his God. မ့မ့ၢ်တခီန့ၣ် အဝဲ ပကတဲမးနာ်န့ၢ်ဝဲဒၣ်အကစၢ်ယွၤန့ၣ်လီၤ. As the king command နီၤ, ဝံၤဘျီန့ၣ် စီၤပၤန့ၣ် ဆၢကတီၢ်ဖဲန့ၣ် စီၤပၤန့ၣ် အဝဲဟ့ၣ်လီၤတၢ်ကလုၢ်နီၤ, မၤလိာ်ဝဲဒၣ် The man who has falsely rescued Daniel နီၤ, were brought in and thrown into the lion den နီၤ. ပှၤကညီသ့ၣ်တဖၣ်လၢ falsely နီၤ, မၤကမၣ်တၢ်နီၤ, ဟံးစိဟံးကမီၤ ပကတဲမးလၢ accuse နီၤ, ဟံးစိက့ၤမး လၢပကတဲမးလၢ ကဆူၣ်နုာ်ဝဲဒၣ်လၢ ဆူၣ်နုာ်ဝဲဒၣ်စီၤဒၤနံးယ့လးလၢခ့ယုၢ်ကပူၤပူၤန့ၣ် along with their wives and children and before they reached the floors of the den. ဒီးဖဲန့ၣ်ဒီးပကထံၣ်ဘၣ်လၢအမါဒီးအဖိဒီးအနီၢ်ကစၢ်ဒၣ်ဝဲ ခဲလၢာ်ခဲဆ့နီၤ, ပကတဲမး ခဲလၢာ်ခဲဆ့နီၤ. ဒီးဖဲန့ၣ်ဒီး တၢ်ကွံာ်လီၤလၢ ခ့ယုၢ်ကပူၤပူၤမးနီၤ. ဒီးဖဲန့ၣ်ဒီးတချုးလၢ ပကတဲမးလၢ before reach the floor နီၤ, ပကတဲ reach the floor စံးဒၣ်တချုးလၢအတုၤလီၤလၢ ပကတဲမးလၢဟီၣ်ခိၣ်လီၤ ဟီၣ်ခိၣ်ဒံးဘၣ်န့ၣ်မးနီၤ, အဝဲန့ၣ်နီၤ. ဒီးဖဲန့ၣ်န့ၣ် the lions overpower them and the crush all their bone နီၤ, ဖဲန့ၣ်ဒီး ခ့ယုၢ်န့ၣ် ပကတဲမးလၢ ဖီၣ်အီၣ်အဝဲသ့ၣ်ဒီး မၤဟးဂီၤကွံာ်အဝဲသ့ၣ် ဒီးတချုးလၢလီၤတဲာ်လၢဟီၣ်ခိၣ်ဒံးဘၣ်န့ၣ်နီၤ, အဃံအဘိသဲးကၢ်ကွံာ်ဝဲလီၤ. The king Darius wrote to all the people ဖဲန့ၣ်ဒီးစီၤပၤဒၤနံးယ့လးန့ၣ် အဝဲ ကွဲးဝဲဒၣ်လၢပှၤကညီအိၣ်ဝဲဒၣ်ခဲလၢာ်ခဲဆ့ nation and the man of every language throughout the land နီၤ, ပကတဲမးလၢ ဟီၣ်ခိၣ်ဒီတဖျၢၣ် ဒီးဟီၣ်ခိၣ်ဒီတဖျၢၣ်မးနီၤ, ဒီးပှၤကညီသ့ၣ်တဖၣ်လၢ အတဲအကလုာ် ကိးကလုာ်ဒဲး လၢပှၤအိၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. May you prosper greatly နီၤ, ပကတဲမး prosper စံးတၢ်န့ၣ်နီၤ, မ်ကဲထီၣ်လိၣ်ထီၣ်ဘၣ်ထီၣ်ညီထီၣ်, မ်နကကဲထီၣ်လိၣ်ထီၣ်ဘၣ်ထီၣ်ညီထီၣ်န့ၣ်တက့ၢ်. I issue a decree that in every part of my kingdom people must fear the reverence the gods of Daniel နီၤ. ပကတဲမးလၢအဝဲန့ၣ် ပကတဲမးနီၤ, အဝဲအံၤန့ၣ် တၢ်ဂ့ၢ်လိာ်ဘှီလိာ်ဝဲအံၤနီၤ, တၢ်ဂ့ၢ်ဝဲအံၤန့ၣ် ယတဲလီၤဝဲတၢ်ဂ့ၢ်ဖဲအံၤန့ၣ် ယဟ့ၣ်လီၤတၢ်ကလုၢ် ပကတဲ ပှၤကညီလၢအိၣ်ဝဲဒၣ်လၢယထံကီၢ်သ့ၣ်တဖၣ်အပူၤန့ၣ်, ပှၤကညီလၢအိၣ်ဝဲဒၣ်လၢယထံကီၢ်သ့ၣ်တဖၣ်အပူၤန့ၣ် ပကတဲမးလၢ အကဘၣ်ပျံၤဝဲဒၣ်, ပကတဲမး အဘၣ်ပျံၤဝဲဒၣ် ကစၢ်ယွၤ, စီၤဒၤနံးယ့လးအကစၢ်ယွၤန့ၣ်လီၤ. ပျံၤဒီးယူးယီၣ် စီၤဒၤနံးယ့လးအကစၢ်ယွၤန့ၣ်လီၤ. For he is the living God နီၤ, အဝဲအံၤန့ၣ်မ့ၢ်ကစၢ်လၢအအိၣ်ဝဲ လီၤထူလီၤယိာ်န့ၣ်လီၤ. အအိၣ်မူဝဲန့ၣ်လီၤ. Living God အိၣ်ဝဲမူဝဲန့ၣ်လီၤ. And he endures forever, his kingdom will not be destroyed နီၤ. ပကတဲမးလၢအဝဲအိၣ်ဝဲလီၤထူလီၤယိာ်, ဒီးအဘီအမုၢ်န့ၣ် တၢ်တဘၣ်မၤဟးဂီၤဘၣ်. His dominion will never end နီၤ. Dominion န့ၣ် ပၢတၢ်, တၢ်ပၢတၢ်ပြးနီၤ. အဝဲန့ၣ်မ့ၢ်တၢ်လၢ အဝဲတၢ်ပၢတၢ်ပြးန့ၣ် ပကတဲမးလၢ will never end နီၤ. အဝဲတၢ် ပကတဲမးလၢ အတဟးဂူာ်ဟးဂီၤဘၣ်နီၤ. အဝဲ ပကတဲမးလၢတကတၢၢ်ဘၣ်မးနီၤ, တကတၢၢ်ဘၣ်, will never end န့ၣ် တကတၢၢ်ဘၣ်နီၤ. He rescues and save, he saved the perform sign and the wonder, and in the heaven and on the earth he has rescued Daniel from the powers of the lion နီၤ. ဖဲန့ၣ်ဒီးတဲဝဲဒၣ်လၢအဝဲမၤစၢၤဝဲဒၣ် ဒီးမၤပူၤဖျဲးဝဲဒၣ် စီၤဒၤနံးယ့လး လၢတၢ်ဂ့ၢ်မ့ၢ်ဒၣ်လၢပကတဲမးလၢ လီၤလိၢ်လီၤလးဝဲဒၣ်, ဒီးလၢဟီၣ်ခိၣ် ဒီးမူခိၣ်နီၤ, ပကတဲမးလၢ အဝဲမ့ၢ်ပှၤတဂၤလၢ အမၤစၢၤဝဲဒၣ် စီၤဒၤနံးယ့လး အိၣ်ဒီးတၢ်စိတၢ်ကမီၤလၢ ခ့ယုၢ်ကပူၤပူၤန့ၣ်လီၤ. တဲဝဲဒၣ်ဒ်န့ၣ်မးနီၤ. So Daniel နီၤ prospered during the reign of နီၤ ပကတဲမး Darius and the reign of Cyrus and the Persian ဒီးအဝဲန့ၣ်တၢ်ထုးထီၣ်ကွံာ်အီၤနီၤ လၢတၢ်အိၣ်မူပူၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ပသ့ၣ်ညါပတၢ်အိၣ်မူအိၣ်ဂဲၤ လၢပတၢ်လဲၤတၢ်ဖံးတၢ်ဖံးတၢ်မၤန့ၣ်လီၤ. အဝဲန့ၣ်ပှၤကညီသ့ၣ်တဖၣ်လၢအဝဲသ့ၣ်တဖၣ်န့ၣ် ပကတဲမး jealousies နီၤ, အဝဲအံၤမ့ၢ်တၢ်လၢ jealous စ့ၢ်ကီးလီၤနီၤ. ပှၤသ့ၣ်တဖၣ်လၢ ပကတဲတမးလၢ အဝဲသ့ၣ်တဖၣ်သူၣ်တမုာ်သးတမုာ် ပှၤကညီလၢအကဲခိၣ်ကဲနၢ်လၢအဝဲသ့ၣ်ဖီခိၣ်နီၤ. လၢတၢ်န့ၣ်အဃိတၢ်ဒီး ပှၤလၢအဂ့ၤအဝါနီၤ, ပှၤလၢအမၤအတမၤတၢ်ကမၣ်ဘၣ်, ပှၤလၢအအိၣ်မူလၢအဂ့ၤအဝါသ့ၣ်တဖၣ်အပူၤန့ၣ်လီၤ. This is a Daniel doing the right thing, never doing wrong, okay? But his friends, okay, want us rescue him, putting into the, okay, lion den. This means that falsely, okay, falsely. This is not the right thing. လၢတၢ်န့ၣ်အဃိတၢ်ဒီး we should think about it. Don't do that such a thing. ပတဘၣ်လိာ်မၤဒ်န့ၣ်အသိးဘၣ် လၢတၢ်န့ၣ်အဃိတၢ်ဒီး အဝဲအံၤန့ၣ် ပသ့ၣ်ညါလၢစီၤဒၤနံးယ့လးအဂ့ၢ်အကျိၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤသု, မ်ကစၢ်ယွၤကလဲၤတၢ်ဒီးသုန့ၣ်တက့ၢ်. ယအဲၣ်ဒိး ယကဟဲဖးသကိးလံာ်စီဆှံကဒီးလၢခံမ့ၢ်နီၤ. Past 2 day, 3 day, I don't have time to read the Bible because I go to pray and then I have to do my, okay, my school. လၢတၢ်န့ၣ် this mean I don't come and see you guys. Sorry about that. I will try my best. I come back. Okay, I come back every day. Okay, I try my best. Thank you so much to watching and then support me. And then thank you so much to listening. You can read in best this, you don't understand it. Daniel chapter 6, the whole chapter, you can read it best what happened to Daniel. Okay, and then သုက့ၤဖးသ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်လၢ ဒၤနံးယ့လးအဆၢဒိၣ် 6 န့ၣ်လီၤ. မ်ယွၤဆိၣ်ဂ့ၤက့ၤသု, ဒီးမ်ကစၢ်ယွၤကလဲၤတၢ်ဒီးသုလၢသုတၢ်အိၣ်မူပူၤန့ၣ်တက့ၢ်. Thank you so much. God bless you. God will with you and your family. Take care of you guys. Okay. Remember this, God is helpful. Okay. God is merciful. When you love God, the Lord, the God love you. This is, okay, love each other. Okay, we are in one in the God. Okay, no matter what happened, don't be afraid. သုတဘၣ်လၢပျံၤတၢ်ဘၣ်နီၤ, သုဘၣ်လၢသူၣ်အုးသးအုးတၢ်နီတမံၤဘၣ်. ကစၢ်ယွၤကမၤစၢၤ, ကစၢ်ယွၤကလဲၤတၢ်ဒီးသုန့ၣ်လီၤ. Thank you so much, my friend and my brother. I coming back later, and then I will see you later. Okay, thank you so much, everyone. Bye bye.